အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤဒ်လါမၤရှး 19 သီ 2023, 2024 နီၤ, တဲကမၣ်စဲးစီန့ၣ်လီၤ. ဒီးပကတဲလိာ်သးဘၣ်ဃးလၢထံဖိတၢ်ကစီၣ်လီၤနီၤ, တဟါညါအံၤ အဝဲဒၣ်တၢ်ကစီၣ် original link န့ၣ် ယပာ်လီၤဝဲဒၣ် YouTube တၢ်ကမူဖီလာ် လဲၤကွၢ်ဝဲဒၣ်သ့. တၢ်ကစီၣ် update သးတဟါညါအံၤ စှၤထံၣ်လီၤ ပကဟ့ၣ်နီၤဟ့ၣ်ခီလိာ်သး နီၤ အဝဲဒၣ် တနံၤညါအံၤန့ၣ် အကဲဝဲဒၣ် အနီၢ်ကီၢ်န့ၣ် လၢ 18 သီမ့ၢ်နီၤ, အနီၢ်ကီၢ်န့ၣ် လၢလါမၤရှး 18 သီန့ၣ် အကဲဝဲဒၣ်ပှဲၤထီၣ်ဝဲဒၣ်အနံၣ် 10 လၢ Russia ဟံးက့ၤဝဲဒၣ် Crimea ဒီးအဝဲသ့ၣ် Putin န့ၣ် အဝဲနၢၤဝဲဒၣ်တၢ်ဃုထၢမဟါနီၤနီၤ, အနၢၤတၢ်ဃုထၢဝဲဒီးအသးခုမ့ၢ်ဧါ, ဘျီဒီးမၤဝဲဒၣ် တၢ်သူၣ်ဖှံသးညီ မၤ concert မၤ party ယၤသ့ၣ်ညါဘၣ်နီၤ, မၤဝဲဒၣ်ဘျီဒီး တကတီၢ်ဃီန့ၣ် တၢ်န့ၣ် တၢ်မဲဝံၤ 18 သီမ့ၢ်နီၤ, အဝဲသ့ၣ်မဲဝံၤ 18 သီဒီးတၢ်ဖး ပှၤဒွးဝဲဒၣ်အဝဲမဲနၢၤ, ဒီးတကတီၢ်ဃီဒီး ဘၣ်ဆဲးဘၣ်တီၤဒီး 18 သီအနံၤန့ၣ် ကဲစ့ၢ်ကီးဝဲဒၣ် Russia ဟံးက့ၤဝဲဒၣ် Crimea ပှဲၤထီၣ်ဝဲဒၣ်အနံၣ် 10 အဃိန့ၣ် မ့ၢ်တဲဒၣ်တၢ်သးခုခံခါမ့ၢ်နီၤ, အတၢ်မၤနၢၤခံခါ Putin အဂီၢ်န့ၣ် အဝဲန့ၣ်န့ၣ် ဒီး Crimea န့ၣ် အိၣ်ဖဲလဲၣ်န့ၣ် ပကဒုးသ့ၣ်နီၣ်လီၤက့ၤသးတစဲးဖိ, ပမ့ၢ်တဲ Russia ဒီး Ukraine တၢ်ဂ့ၢ်န့ၣ် အဝဲဘၣ်ထွဲဘၣ်ဃးဒီးဟီၣ်ခိၣ်တၢ်စံၣ်စိၤတဲစိၤ က့ၤလၢအနံၣ် 100, 200 နံၣ် 10, 20, 40, 50 လံန့ၣ်မ့ၢ်နီၤ, နာ်က့ဒီးဒ်သိးယတဲန့ၣ်နီၤ နမ့ၢ်ကနၣ်ဒီး နမ့ၢ်သ့ၣ်ညါထွဲဒီး အဝဲအဆၢကၠီၤတလီၤကၠီၤဘၣ်နၤလီၤ. ဘၣ်မနုၤတၢ်လၢ Black Sea န့ၣ် Black Sea န့ၣ် အိၣ်ဝဲဒၣ်ဖဲဖဲအံၤမ့ၢ်နီၤ, တၢ်လၢ Black Sea န့ၣ် အကဲဝဲဒၣ်ပီၣ်လဲၣ်တဘ့ၣ်လၢထံကလၢာ်နီၤ, ဒီးထံကလၢာ်အဃိသတးန့ၣ်နီၤ အဝဲသ့ၣ်န့ၣ် တၢ်ဂၢၢ်ခါသၣ်က့န့ၣ် အဝဲတချံၣ်ဒိၣ်ဒိၣ်ဒီးတကဲယံၤကဲဒိၣ်ဒိၣ်ဘၣ်မ့ၢ်နီၤ, အမ့ၢ်အိၣ်နာ်က့လၢ Europe တခီပၤန့ၣ် ဒီးအဝဲကဲဝဲဒၣ်ထံလၢအကလၢာ်ဒီး အဝဲကဲဘျုးကဲဖှိၣ်ဝဲဒၣ်လၢဝံစိာ်တီဆၢ နီၤ ဖဲဖဲန့ၣ်ဒီး ပှၤလၢအပၢဝဲကဲက့ၤဒီးသူဝဲဒၣ်ဒီး Ukraine န့ၣ် ကဲတၢ်တဘ့ၣ်အံၤ, ဒီး Crimea န့ၣ် အကဲဝဲဒၣ်တၢ်ကွ့ၤကွ့ၤတဘ့ၣ်အံၤနီၤ ယတဲမးမးလီၤ. ဒီးတၢ်လီၢ်ဂီၤဂီၤသ့ၣ်တဖၣ်အံၤန့ၣ် အကဲဝဲဒၣ်လၢ Russia ဟံးန့ၢ်ဝဲဒၣ် Ukraine အတၢ်လီၢ်န့ၣ် ဖဲ 2020 တၢ်ဒုးစးထီၣ်ဝဲဒၣ် 2022 မ့ၢ်ဧါ, 22, 23, 22, 23 ဖဲန့ၣ်နီၤ တၢ်ဒုးစးထီၣ်ဝဲဒၣ် 2022 ဖဲလါ January လါ February မ့ၢ်လါ January လဲၣ် သီ 20 ဘျဲၣ်ဖဲန့ၣ် လါ February 24 သီ အဝဲဖဲန့ၣ် ဝံၤတအါလါဘၣ်န့ၣ်မ့ၢ်နီၤ တနံၣ်အတီၢ်ပူၤန့ၣ်နီၤ 2022 အနံၣ်န့ၣ် အဟံးဝဲဒၣ် Ukraine အကီၢ်ပှဲၤပှဲၤအံၤမ့ၢ်နီၤ, မ့မ့ၢ်တၢ်တဘ့ၣ်န့ၣ် ဟံးဝဲဒၣ်လၢ 2014 ဟံးဝဲဒၣ်လၢ 2014 Crimea ဒီး Crimea န့ၣ် ကဲဝဲဒၣ်လၢအပူၤကွံာ်န့ၣ် ကဲ Soviet ဒၣ်, ဘၣ်ဆၣ်နာ်က့ဖဲ 1954 န့ၣ် အဝဲဒၣ် Soviet ဖဲန့ၣ်ကၠိန့ၣ် ကဲဝဲဒၣ်ကီၢ်ခိၣ်လၢအကိးဝဲဒၣ်မံၤလၢ မတၤတဂၤဒီးလၢတၢ်ပ့ၤနီၣ်ကဲယကိးနီၣ်ဃာ်ဖဲ ဖဲန့ၣ်ဆၢတိၢ် 1954 နံၣ်န့ၣ် ဖဲနံၣ်အဝဲန့ၣ်န့ၣ် ကဲဝဲဒၣ်ဘၣ်လၢ Khrushchev မ့ၢ်နီၤ, ကီၢ်ခိၣ်အဝဲ အဝဲဒၣ် Nikita Khrushchev ပၢတၢ်ကၠိ ဒီး ဖဲ 1990, no, 1954, 1954 န့ၣ် ဘၣ်လၢ Nikita Khrushchev ပၢတၢ်အကၠိန့ၣ် အဝဲဟ့ၣ်လီၤဝဲဒၣ် Crimea န့ၣ် ဆူ Ukraine ဖဲဖဲန့ၣ် အဆၢကတီၢ် Soviet ကၠိန့ၣ် ကဲဝဲဒၣ် Soviet အတၢ်, ဘၣ်ဆၣ်နာ်က့ဖဲန့ၣ်ဒီးတမ့ၢ်ဝဲဒၣ် Putin အကၠိဒံးဘၣ်. ဒီးဖဲဖဲန့ၣ် ကီၢ်ခိၣ်န့ၣ် ဟ့ၣ်လီၤဝဲဒၣ်ဆူ Ukraine အအိၣ် ဖဲ 1954 န့ၣ်နီၤ. ဒီးဘၣ်မနုၤဃိဖဲနံၣ်အဝဲန့ၣ် ဟ့ၣ်လီၤဝဲဒၣ် Ukraine လဲၣ် ခီဖျိသးလၢ နံၣ်အဝဲန့ၣ်န့ၣ် ပှဲၤထီၣ်ဝဲဒၣ်အနံၣ် 100 လၢ Ukraine join ဝဲဒၣ် Soviet ဖဲန့ၣ်ဆၢကတီၢ်မ့ၢ်နီၤ တမ့ၢ်ခဲကဲဘၣ်. ဖဲန့ၣ်ဆၢကတီၢ်န့ၣ် Ukraine န့ၣ် အ join ဝဲဒၣ် အနုာ်လီၤဝဲဒၣ်ဆူ အအိၣ်တပူၤဃီဝဲဒၣ်ဒီး Soviet န့ၣ် ပှဲၤထီၣ်ဝဲဒၣ်အနံၣ် 100 ဖဲနံၣ် 1954 နံၣ်န့ၣ်နီၤ. အဃိန့ၣ် Nikita Khrushchev ကီၢ်ခိၣ်ပၢတၢ်ကၠိ Soviet အကၠိဖဲန့ၣ် ဟ့ၣ်လီၤဝဲဒၣ်ဆူ Ukraine ဒ်သိးလၢမၤဝဲဒၣ် တၢ်အၢၣ်လီၤအီလီၤ မၤဝဲဒၣ်တၢ်ရ့လိာ်သး ပှဲၤထီၣ်ဝဲဒၣ်နံၣ် 100 anniversary န့ၣ်လီၤ. ဖဲန့ၣ်ပာ်ဖှိၣ်သးတပူၤဃီမ့ၢ်နီၤ ဖဲန့ၣ်တလီၤဖးဒံးဘၣ်. ဒီးမၤဝဲဒၣ်ဖဲ 1991 န့ၣ်ဟီဒုး 1991 န့ၣ်ဟီဒုးန့ၣ် အကဲဝဲဒၣ်လၢ အဝဲတဲဘၣ်ဃးလၢ Crimea အဂ့ၢ်တစဲးဖိနီၤ, တၢ်ဂီၤတခါ အဝဲကရှဲပၠးပှၤဘၣ်ဃးလၢ Crimea အဂ့ၢ်တစဲးဖိ ကနၣ်ဖဲနီၤ. ဖဲလၢ 1991 န့ၣ် Soviet လီၤပှီၤလံမ့ၢ်နီၤ. တုၤလၢ Soviet လီၤပှီၤလီၤဒီး ဒ်သိးပတဲန့ၣ် အပူၤကွံာ် Soviet ထံကီၢ်န့ၣ် အိၣ်ဝဲဒၣ်တဘျုးဘ့ၣ်ညါနီၤ, ပမ့ၢ်က့ၤကွၢ်ကဒါက့ၤ စးထီၣ်ဖဲ Ukraine, Ukraine လီၢ်ခံ Poland, Romania နီၤ, အဝဲဒၣ် မတၤလီၤ Slovakia, အဝဲမတၤလဲၣ် Lithuania, Estonia, Latvia အတၢ်သ့ၣ်တဖၣ်န့ၣ်မ့ၢ်နီၤ, Moldova အတၢ်တကျးန့ၣ်လၢအပူၤကွံာ်အီၤဒီး အကဲဝဲဒၣ် Soviet ခဲလၢာ်လီၤ. ဘၣ်ဆၣ်န့ၣ် Soviet လီၤပှီၤလီၤဒ်သိးပတဲန့ၣ်မ့ၢ်နီၤ, အဝဲသ့ၣ်ဒီးတုၤဖးထီၣ်ကွံာ်သးကဲကဲကဲ ဒီးလၢခံလီၤလီၤဖးလီၤဖးလီၤဒီး တ join ဝဲဒၣ်လၢ Russia လၢၤဘၣ်မ့ၢ်နီၤ, communist လၢၤဘၣ်အဃိသတးန့ၣ်ဒီး ဒီး ဖဲလၢအဆၢကတီၢ်ဖဲပှၤဟ့ၣ်လီၤဝဲဒၣ် Ukraine Crimea အဆၢကတီၢ်တကဲ Ukraine တၢ်, ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အဝဲဒၣ် Putin န့ၣ် အဟံးက့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် အဟးဂုာ်န့ၢ်ဝဲဒၣ်ပှၤထံပှၤကီၢ်န့ၣ် ဒ်သိးလၢအတဲဝဲဒၣ်လၢ ပတဲလဲၣ် အတဲဝဲဒၣ်လၢညါန့ၣ် ကဲဝဲဒၣ်သးတၢ် ကဲဝဲဒၣ် Soviet တၢ် Russia တၢ်မ့ၢ်နီၤ. အဃိန့ၣ် သးဘၣ်ဟံးက့ၤန့ၢ်လီၤဒီး အခီပညီစံးတၢ်န့ၣ်နီၤ Ukraine န့ၣ် ပှၤဟ့ၣ်လီၤ Crimea န့ၣ် အကဲအတၢ်နီၤ ပၢဘၣ်ဝဲဒၣ်ဖးယံာ်ဖိညါ, ဒီးအဝဲဒၣ်န့ၣ်မ့ၢ်တလဲၤဝဲဒၣ်ဆူ democracy ကျဲသနူဒီး အဝဲဒၣ်န့ၣ်မ့ၢ်တအိၣ်ဒီးတၢ်ပာ်သးလၢ ပိာ်ဝဲဒၣ်ကီၢ်မုၢ်နံၤခံဒီး join ဝဲဒၣ် NATO ဘၣ်န့ၣ် တမ့ၢ်လၢအဝဲဒၣ် Putin န့ၣ် ကလဲၤဟံးက့ၤဝဲဒၣ်စ့ၢ်ကီးဘၣ်. ခီဖျိသးလၢအတၢ်ဟူးတၢ်ဂဲၤန့ၣ် ဆီတလဲကွံာ်အသး ပျိလဲကွံာ်အသးလၢ တအဲၣ်ဒိးနုာ်ဝဲဒၣ်ဆူ မၤသကိးတၢ်ဒီး Russia လၢၤဘၣ်အဃိသတးန့ၣ်ဒီး ဖဲန့ၣ်ဒီး Putin တမ့ၢ်ပှၤ မ့ၢ်တဲလိၤတမ့ၢ်ပှၤလၢအသးဂ့ၤကဲၣ်ဆိးယဲၢ်နီၤ. အဃိသတးန့ၣ်ဒီး အဝဲဟံးက့ၤဝဲဒၣ် Crimea ဖဲ 2008 ဒီးအတၢ်ပှဲၤထီၣ်ဝဲဒၣ် အနံၣ် 10, 2014 တဲဒၣ်ကမၣ် 2014 ဒီးအတၢ်ပှဲၤထီၣ်ဝဲဒၣ်အနံၣ် 10 ဖဲ လါမၤရှး မ့ၢ်လါမၤရှး 18 သီနံၤန့ၣ်လီၤ. ဒီးမၤလၤကပီၤဝဲဒၣ်ဒီး မၤဝဲ anniversary မ့ၢ်နီၤ သူၣ်ဖှံသးညီဝဲဒၣ်န့ၣ်လီၤ. အဝဲန့ၣ်န့ၣ် ပဘၣ်နၢ်ပၢၢ်စ့ၢ်ကီး. အဃိဒီးပမ့ၢ်တဲဝဲဒၣ် Crimea န့ၣ် နလဲၤကွၢ်စးကွၢ်လၢကီၢ်လၤဝါတၢ်ကစီၣ် channel မနုၤ ပှၤမၤ channel လၢအဂၤန့ၣ်က့ ညံလီၤအသးဒၣ်နီၤ. ဘၣ်ဂၤဂၤန့ၣ် တဲဝဲဒၣ်လၢ Crimea န့ၣ် လၢညါကဲ Russia တၢ်လီၤဒီး ဖဲလၢ Soviet ကၠိမ့ၢ်ဧါ မ့ၢ် ဘၣ်ဆၣ်န့ၣ် ဖဲ 1954 န့ၣ် ဖဲန့ၣ်ကီၢ်ခိၣ်အဝဲဒၣ် Nikita Khrushchev န့ၣ် ဟ့ၣ်လီၤဝဲဒၣ်ဆူ Ukraine ဒီး ကဲ Ukraine တၢ်လံဒီး Ukraine ကမၤမနုၤမၤမတၤ ကလဲၤလၢမတၤမတၤတကလဲၤမ့ၢ်ဧါ. ဘၣ်ဆၣ်န့ၣ် လီၢ်ခံဒီး Putin ထီၣ်ပၢက့ၤဒၣ်ဒီး အဝဲတဲဝဲဒၣ်လၢညါန့ၣ် ဒၣ်ဟံးက့ၤဝဲ ဒီးအဃိန့ၣ် လၢမ့ၢ်သးတဲဝဲဒၣ်လၢညါ Ukraine အဒိန့ၣ် မၤသကိးတၢ်ဒီး Soviet နံၣ် 100 ပှဲၤထီၣ် ပှၤဟ့ၣ်လီၤ Crimea အဃိန့ၣ် လၢခံလီၤဝဲဆီတလဲအသး ပျိလဲအသးအဃိန့ၣ်ဒီး ခဲကဲန့ၣ် အဝဲဒၣ် Putin န့ၣ် ဟ့ၣ်ဝဲဒၣ် reason ဒ်သိးပတဲန့ၣ် က့ၤဒွးဝဲလၢအနံၣ်ပှဲၤကထိပှဲၤကယၤလီၤဒီး ကဟံးဝဲဒၣ် ဒီးဂုာ်ဝဲဒၣ်ပှၤကီၢ်ခဲန့ၣ် တဲဝဲဒၣ်လၢညါဒီး တဖှဲးဃီတကလုာ်ဃီယါ တဲဝဲဒၣ်ပိၢ်စၢ်က့န့ၣ်မ့ၢ်နီၤ. အဃိန့ၣ်ဒီး အဝဲန့ၣ်န့ၣ်တခါလၢပမ့ၢ်တဲဝဲဒၣ် Crimea အဂ့ၢ်န့ၣ်ဒီး ပှၤဒ်သိးလၢကလုာ်ဂၤသ့ၣ်တဖၣ်န့ၣ် အကဲဝဲသ့ၣ်ညံလီၤအသးလီၤနီၤ. တနီၤတဲဝဲ Russia တၢ်ဒီး တနီၤတဲဝဲမ့ၢ်ဘၣ် Ukraine တၢ်ဒီးမ့ၢ်ဧါ. အဃိသတးန့ၣ်ဒီး ဆူပ့ၤပူၤမး မၤနီၤတၢ်ဂုာ်န့ၢ်သးဟီၣ်ခိၣ်ကပ့ၤန့ၣ် ဒီးဖဲခံကထိ မ့ၢ်မနုၤဃိလဲၣ် ပှၤဟ့ၣ်လီၤဝံၤဒီး လၢလီၢ်ခံန့ၣ် ဖဲ 2014 န့ၣ်ဒီး ကီၢ်ခိၣ်လၢအကိးဝဲဒၣ် Yanukovych နီၤ မ့ၢ်ဘၣ် Yanukovych န့ၣ် အဝဲပၢဒၣ်ဖဲ အကဲဒၣ်ပှၤ Ukraine ဒီးအလဲၤပၢဝဲဒၣ် ပကတဲလဲၣ် အဝဲဒၣ် Ukraine န့ၣ် ဟ့ၣ်လီၤတၢ်စိတၢ်ကမီၤ ဒီးဃုထၢဝဲဒၣ် ကီၢ်ဆၣ်ခိၣ် ကီၢ်ရ့ၣ်ခိၣ် အလဲၤပၢဝဲဒၣ် Crimea တဘ့ၣ်န့ၣ်မ့ၢ်နီၤ. ဒီးအဝဲပၢဒၣ်ဖဲန့ၣ်ဒီး မၤသးဒ်သိးလၢအတၢ်လဲၤကျဲန့ၣ်ဒီး တပိာ်ဝဲဒၣ်ဆူ တအဲၣ်ဒိးမၤသကိးတၢ်ဒီး Europe ဘၣ် တအဲၣ်ဒိးမၤသကိးတၢ်ဒီးကီၢ်မုၢ်နုာ်ဘၣ် ဒီးအဝဲအဲၣ်ဒိးမၤသကိးတၢ်လၢ Russia ဒီးတၢ်လၢပဘၣ်နၢ်ပၢၢ်န့ၣ် တၢ်လၢ Ukraine အကီၢ်န့ၣ် အိၣ်ဝဲဒၣ်ယီသးဒီး Ukraine ဒီးပှၤ Russia ဒ်န့ၣ်အသိး Crimea န့ၣ်က့န့ၣ် အိၣ်ဝဲဒၣ်ပှၤ Ukraine ဒီးပှၤ Russia ပှၤအိၣ်ဒံးတကလုာ်ဒံးနီၤ. အဃိသတးန့ၣ်ဒီး အဝဲအိၣ်သၢကလုာ်မး ဖဲ Crimea ပူၤန့ၣ် အဃိန့ၣ်ထံဖိကီၢ်ဖိတနီၤနီၤဒီးအဲၣ်ဒိးဝဲလၢ Putin ပၢအီၤ တနီၤနီၤဒီးတအဲၣ်ဒိး Putin ပၢဘၣ် အဃိန့ၣ်တၢ်ဆိၣ်ယ့ ဒီးဖဲလၢ ကီၢ်ခိၣ်တဂၤန့ၣ် အတၢ်လဲၤကျဲအီၤဒီးအဲၣ်ဒိးမၤသကိးတၢ်ဒီးကီၢ်မုၢ်နုာ်ဘၣ် Europe ဘၣ်ဒီး အဝဲအဲၣ်ဒိးမၤသကိးတၢ် Putin ဖီခိၣ်န့ၣ် Ukraine ထံဖိကီၢ်အိၣ်ဝဲဒၣ် Crimea သ့ၣ်တဖၣ်န့ၣ် ဆန္ဒပြ ဒီးဖဲန့ၣ် ဆန္ဒပြ ကံၣ်ကဲလီၤနီၤ မၤတၢ်ဂၤသူၣ်ဂၤစီၤတၢ်ပှၤကညီသံတစှၤဘၣ် ဒီးတုၤဒၣ်လဲာ်လၢဖဲန့ၣ် ကီၢ်ဆၣ်ခိၣ်တဂၤန့ၣ် အိၣ်ဝဲတၢ်လီၢ်တဘၣ်လၢၤဘၣ်နီၤ ဖဲတခါန့ၣ် ကဲဝဲဒၣ် Yanukovych တဂၤန့ၣ် ပၢဒၣ်ဖဲန့ၣ်ကၠိန့ၣ် အိၣ်ဝဲလီၢ်တဘၣ်လၢၤ ဘၣ်လဲၤစံၣ်ဂ့ၤလၢ Russia ကီၢ်မိၢ်ပှၢ်နီၤ လဲၤစံၣ်လၢ Russia ကီၢ်မိၢ်ပှၢ်အဃိနီၤ လၢလီၢ်ခံ ဒီးပတဲန့ၣ် ထံဖိကီၢ်ဖိလၢ Crimea လၢ Russia သ့ၣ်တဖၣ်န့ၣ် ကိးပသူဝဲဒၣ်လၢ လိၣ်ဝဲဒၣ် Putin မၢ Putin ဟဲပၢအီၤ မၢ Putin ဟဲကွၢ်စၢၤအီၤ မၤစၢၤက့ၤအီၤမ့ၢ်နီၤ အဃိန့ၣ် အဝဲန့ၣ်ကဲထီၣ်ကဒီးဝဲဒၣ်တၢ်ခွဲးတၢ်ယာ်လၢ Putin အဂီၢ်ဒီး Putin အိၣ်န့ၣ်လီၤဟံးဝဲဒၣ်ဖဲ 2014 န့ၣ်မ့ၢ်နီၤ အဃိန့ၣ် တၢ်မၤအသးလၢပတဲဘၣ်နီၤသးနီၤ တခါ လီၤကလဲၤဝဲဒၣ်ဆူမဲာ်ညါတခါနီၤ ပကတဲမးန့ၢ်လိာ်သးလၢ North Korea တစဲးဖိနီၤ ယကဃုဝဲဒၣ်တၢ်ဂီၤမူတစဲး ဘၣ်ထွဲဘၣ်ဃးလၢတၢ်ကစီၣ်တခါအံၤန့ၣ် အဝဲအံၤနီၤ North Korea အဝဲ Kim Jong Un နီၤ အဝဲဒၣ်ပာ်ဖျါဝဲဒၣ် Kim Jong Un န့ၣ် ဒ်သိးပသ့ၣ်ညါလီၤနီၤ အဝဲန့ၣ်က့န့ၣ် အခိၣ်နူာ်ပူၤန့ၣ် အိၣ်လီၤထဲကမၤဂ့ၤထီၣ် nuclear ကမၤဂ့ၤထီၣ်စုကဝဲၤလီၤဒီး ထံဖိကီၢ်ဖိအီၣ်ဘၣ်အီသ့ၣ်ညါနီၤ ဘၣ်မၤကဲအံၤ ဘၣ်မၤကဲန့ၣ် ဘၣ်ဆီလီၤကဲအံၤနီၤ အဝဲ တူၢ်လူၢ်တူၢ်လူၢ်ဒီးန့ၢ်စုပၠးခီၣ်နီၤ ဒီးအဝဲလဲၤလီၤကွၢ်ဝဲဒၣ် အထံဖိကီၢ်ဖိမ့ၢ်ဘၣ် လဲၤလီၤကွၢ်ဝဲဒၣ်အသုးလၢအကွၢ်ထွဲဝဲဒၣ်ဘၣ်ဃးလၢ missile သ့ၣ်တဖၣ်န့ၣ်မ့ၢ်နီၤ လၢအဝဲသ့ၣ်ခးကွၢ်ဝဲဒၣ် ကျိဖးဒိၣ်သ့ၣ်တဖၣ်န့ၣ်မ့ၢ်နီၤ ဒီးတဲဝဲဒၣ်ဖဲန့ၣ်ဖုၣ်ခီၣ်ဒီး လၢ South Korea တခီပၤနီၤ ပာ်ဖျါဝဲဒၣ်လၢ Kim Jong Un န့ၣ် ခးကွၢ်ဒီးဝဲဒၣ် ခးဒီယုၢ်လီၤ ဘၣ်ယၤအခးဒီယုၢ်လီၤလၢယဂီၢ်န့ၣ် ယိဘၣ်ညီယတလီၤတိၢ်လီၤဆီဘၣ်ယၤလဲၣ်နီၤ အဝဲဘၣ်မနုၤလဲၣ် အတ့ထီၣ်စုကဝဲၤလၢအသီသီဒီး အတ့မ့ၢ်ကဲထီၣ်န့ၣ် ဘၣ်ခးကွၢ်ကွ့ၢ်ကွ့ၢ်မ့ၢ်နီၤ အဃိဒီးအဝဲခးကဒီးဝဲဒၣ်ကျိဖးဒိၣ်အသီတခါ အခိၣ်တဘျုးဖျၢၣ် ဘျီဒီးအကိးဝဲဒၣ်လၢ အကဲဝဲဒၣ်လၢ ballistic bomb လီၤမ့ၢ်နီၤ ဘျီဒီးကဲဝဲဒၣ် short range တမ့ၢ်လၢအခးတၢ်ယံာ်သ့ၣ် အခးတၢ်လၢအဘူးလီၤ ဒီးခးဝဲဒၣ်လီၤတဲာ်လၢပီၣ်လဲၣ်ပူၤ ဒ်သိးဝဲန့ၣ် ပှၤထီဒါနာ်က့ တန့ၢ်န့ၣ် ပှၤမၤကဲလဲၣ်ကဲလဲၣ်နာ်က့ တန့ၢ်ဘၣ်မ့ၢ်နီၤ Kim Jong Un န့ၣ် အဝဲမၤသးယဲန့ၣ် ဒီးဖဲဖဲန့ၣ် အဝဲပကတဲအံၤလဲၣ် တၢ်ဂ့ၢ်တခါန့ၣ် အဖီခိၣ်န့ၣ်ဒီး အဝဲတဲဝဲဒၣ်အပှၤန့ၣ်လၢနကဘၣ်မၤဂ့ၤထီၣ်ဝဲဒၣ်နစုကဝဲၤ နကဘၣ်မၤဂ့ၤထီၣ်ဝဲဒၣ် ပကဘၣ်တ့ထီၣ်ဝဲဒၣ်ကျိဖးဒိၣ်ကဲလဲၣ်ကဲလဲၣ်နီၤ ဒ်သိးလၢပကဒီသဒၢလၢမုၢ်တနံၤတၢ်ဒုးမ့ၢ်အိၣ်ထီၣ်န့ၣ် ပကနၢ်မၤနၢၤဝဲဒၣ်တၢ်ဒုးန့ၣ်လီၤ. အဝဲန့ၣ်အတၢ်တိာ်တၢ်မုၢ်လၢ် လၢအဝဲဒၣ်ဘၣ်မၤဝဲဒီးခးလီၤဝဲဒၣ်ကျိဖးဒိၣ်ခဲခဲအံၤ ဒီးအါန့ၢ်ဒ်န့ၣ်နီၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ခဲခဲအံၤန့ၣ်နီၤ တၢ်ထံၣ်န့ၢ်ဝဲဒၣ်လၢ Kim Jong Un န့ၣ်နီၤ အဝဲဆှၢန့ၢ်ဝဲဒၣ် Russia အတၢ်စုကဝဲၤန့ၣ် တၢ်စုကဝဲၤစံးဒၣ်န့ၣ်ဒီးကျိချံနီၤ ကျိချံ သ့ၣ်တဖၣ်န့ၣ် ဘၣ်မနုၤအတၢ်စုကဝဲၤလၢအဒိၣ်အမုၢ်လၢ Russia ကဆှၢသုးအီၣ်အဂီၢ်န့ၣ် အတ quality အီၤဒုး ပတဲလဲၣ် အတ dramatic ခီဘၣ် Russia ဘၣ်မ့ၢ်နီၤ ဘၣ်ဆၣ်န့ၣ်မ့ၢ်လၢကျိချံအီၤဒီး နခးတၢ်ကိးမုၢ်နံၤဒီး ကျိချံလၢ 155 mm သ့ၣ်တဖၣ်န့ၣ်မ့ၢ်နီၤ အုၣ်ဖျါထီၣ်လံဖဲဒၣ် supply န့ၣ် 7,000 container နီၤ အဝဲဒၣ် ကျိချံ 155 mm သ့ၣ်တဖၣ်န့ၣ်မ့ၢ်နီၤ ဆှၢန့ၢ်ဝဲဒၣ် supply သ့ၣ်တဖၣ်အံၤန့ၣ် ဆူ Russia န့ၣ် အိၣ်ဝဲဒၣ်အဖျၢၣ်စးလဲၣ် အဖျၢၣ်တမ့ၢ်ဘၣ် container န့ၣ် container ဖးဒိၣ်ပှၤတီဝဲလၢ လ့ၣ်မ့ၣ်အူ container ကျါန့ၣ်မ့ၢ်န့ၣ်ဧါ 700 sorry 7,000 ဖျၢၣ်ညါန့ၣ်လီၤ. အိၣ်လံဝဲဒၣ် 7,000 ဖျၢၣ်န့ၣ်လီၤ. ဘၣ်မနုၤအဃိလၢဘၣ်မၤဝဲဒၣ်ဒ်အံၤ ဒ်သိးပတဲန့ၣ် တၢ်ခဲလၢာ်န့ၣ် အိၣ်ဝဲဒၣ်ဒီးတၢ်ဆီတလဲလီၤ. ဆီတလဲလီၤသးအဝဲ ပတဲလဲၣ်ဟ့ၣ်လီၤဝဲဒၣ် ကျိချံတခါန့ၣ် ဆူ Russia ဒီး Russia ဟ့ၣ်ဝဲဒၣ် အီၤတၢ်လၢအလိၣ်ဒ်သိးထံဖိကီၢ်ဖိတၢ်အီၣ်တၢ်အီဒီး Russia ဟ့ၣ်လီၤတၢ်ကူၣ်ဘၣ်ကူၣ်သ့လၢကဘၣ်မၤဂ့ၤထီၣ် nuclear ကဲလဲၣ် ကဘၣ်တ့ထီၣ်ဝဲဒၣ်ကျိဖးဒိၣ်သ့ၣ်တဖၣ်ကဲလဲၣ်မ့ၢ်နီၤ အဝဲဒၣ်ဒီ best friend မ့ၢ်နီၤ ခံဂၤန့ၣ် အဲၣ်လီၤအသးဂ့ၤမးဒီးမၤစၢၤလီၤသး ဘၣ်ဃးလၢစုကဝဲၤတခီပၤန့ၣ် ဒီးအိၣ်ဃူလီၤအသးဂ့ၤမးဒ်သိးပတဲမ့ၢ်နီၤ အန့ၣ်တခါလၢပနၢ်ဟူဘၣ်န့ၣ်လီၤ. ပမ့ၢ်တဲဝဲဒၣ်စုကဝဲၤအဂ့ၢ်ဒီးဘၣ်ဃးစ့ၢ်ကီးဝဲဒၣ်ဒီး တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးပှၤတခါလၢဘၣ်ဃးလၢ UN ကိးဝဲဒၣ်တၢ်အိၣ်ဖှိၣ်အၢဟဲဖျါထီၣ်ညါက့ၤဃဲးနီၤ ဘၣ်မနုၤလဲၣ် ထံကီၢ်လၢဟီၣ်ခိၣ်ချၢအဘ့ၣ် 190 ဘျဲၣ်အံၤန့ၣ် အဝဲ တမ့ၢ်ဝဲဒၣ်အကဲဝဲဒၣ် UN member, UN member ခဲလၢာ်ဘၣ်. အတကဲဘၣ်အိၣ်ဒ်သိး Russia တကဲဘၣ်, ဒ်သိး Russia တကဲဘၣ်, ဒ်သိး North Korea န့ၣ်က့တကဲဘၣ်နီၤ. အဃိန့ၣ်နီၤ UN member, UN member ထံကီၢ်သ့ၣ်တဖၣ်န့ၣ်နီၤ ဒီး UN ကိးတၢ်အိၣ်ဖှိၣ်ဒီးဒုးသ့ၣ်နီၣ်ထီၣ်က့ၤသး, ဒုးသ့ၣ်ထီၣ်နီၣ်လီၤက့ၤအသးလၢအ member ထံဖိကီၢ် အ member ကီၢ်သ့ၣ်တဖၣ်န့ၣ်နီၤ တဟါညါဒီးယတဲဒၣ်ယသးကိၣ်ထဲလဲၣ်, အဝဲဒၣ်တဲဝဲဒၣ်လၢ ပှၤလၢအမ့ၢ်ကဲဝဲဒၣ် UN member ဒီးပှၤလၢအမ့ၢ်သ့ၣ်ညါအသးလၢကဲဝဲဒၣ် UN member ထံကီၢ်သ့ၣ်တဖၣ်န့ၣ်နီၤ တဘၣ်မၤဝဲဒၣ် nuclear တၢ်စုတၢ်ကဝဲၤ ဒီးဆှၢထီၣ်ဝဲဒၣ်ဆူမူကပိာ်လိၤလၢ space သ့ၣ်တဖၣ်န့ၣ်ဘၣ်. ဘၣ်မနုၤအဃိလဲၣ် မုၢ်မဆါတနံၤညါအံၤ nuclear န့ၣ် အိၣ်ဝဲဒၣ်လၢဟီၣ်ခိၣ်ချၢန့ၣ် အဖျၢၣ်တကလးဘျဲၣ်နီၤ. အဃိန့ၣ် လီၤတဂ့ၤလီၤန့ၣ်န့ၣ် အဝဲန့ၣ်န့ၣ် အပှ့ၤတအိၣ်လၢအဃံတအိၣ်လၢနီတဂၤဘၣ်နီၤ. မ့ၢ်ဆီၣ်လီၤဆိကလိၤတဂၤဒီး အဝဲန့ၣ်မၠးလီၤ. မ့ၢ်အိၣ်တ့ၢ်တၢ်လီၢ်ခံဂၤဒုးဆီၣ်တချုးလၢၤဘၣ်မ့ၢ်ဧါ. အဃိသတးန့ၣ်ဒီး တမ့ၢ်ထဲဟီၣ်ခိၣ်ဘၣ် ဒီးပတဲတဲဒီးအဝဲ တဘျီတခီၣ်ပကနၣ်ကနၣ်တၢ်ကစီၣ် ပမ့ၢ်ကလဲၣ် ပမ့ၢ်ကနၣ်နၣ်တၢ်ကစီၣ် ပမ့ၢ်ဆိကမိၣ်တၢ်မ့ၢ်အပိာ်လၢၤ မ့ၢ်အမ့ၢ်ကနုၤမတၤမ့ၢ်နီၤ. ဘၣ်ဆၣ်သနာ်က့ဒီး ပိာ်ပိာ်မ့ၢ်မ့ၢ်ဒီး အဝဲန့ၣ် တၢ်ကစီၣ်ပာ်ဖျါဝဲဒၣ်လီၤမ့ၢ်နီၤ. တၢ်ကစီၣ်ပာ်ဖျါဝဲဒၣ်လီၤတံၢ်လီၤဆဲး ဒီးလၢခံလၢပျၢၤဒီး မ့ၢ်အအိၣ်ပတနၢ်ဟူဘၣ်ဟီ မ့ၢ်အဝဲဒၣ်အတအိၣ်ဘၣ်ဟီ ပတသ့ၣ်ညါဘၣ် ခဲခဲမုၢ်မဆါန့ၣ် ယပှၤတဲဘၣ်ဃးလၢ nuclear တၢ်စုတၢ်ကဝဲၤသ့ၣ်တဖၣ်န့ၣ် အါထီၣ်က့ၤ ဒီးပှၤဘၣ်ယိၣ်ဝဲဒၣ်ဟီၣ်ခိၣ်တၢ်ဒုးသၢဘျီဘျီ မၤတကးဘၣ်ဒီးကတုၤလၢမူမုၢ်မူကပိာ်လိၤ မ့ၢ်ယၤဒ်သိးတဲန့ၣ် ဒီး UN နာ်က့ဒီးကိးတၢ်အိၣ်ဖှိၣ်လံ ပှၤလၢမ့ၢ်သ့ၣ်ညါသးလၢ UN member ထံကီၢ်သ့ၣ်တဖၣ်န့ၣ် သုတဘၣ်ဆှၢထီၣ်ဝဲဒၣ် မ့ၢ်အအိၣ် မ့ၢ်ပၢဘၣ်ဝဲဒၣ် nuclear စုကဝဲၤသ့ၣ်တဖၣ်န့ၣ် တဘၣ်လဲၤဆှၢထီၣ်ဝဲဒၣ် nuclear န့ၣ်လၢ space မူကပိာ်လိၤဘၣ်နီၤ. ဘၣ်မနုၤအဃိလဲၣ် ဒ်ခါန့ၣ် Russia မၤတၢ်သူၣ်ဖှံသးညီမၤ အိၣ်ဖဲလဲၣ် ခီဒုခီဒု တဘၣ်လဲၤဆှၢထီၣ်ဝဲဒၣ် အဝဲဒၣ် nuclear န့ၣ်လၢ space ဘၣ်နီၤ. ဘၣ်မနုၤအဃိလဲၣ် အမဲရကၤပာ်ဖျါဝဲဒၣ်လံ လၢယတဲတ့ၢ်လၢအပူၤကွံာ်တနွံယၤခံနွံယၤဖဲန့ၣ်န့ၣ် အိၣ်ခံနွံလံနီၤ ခံနွံယၤသၢနွံဖဲန့ၣ်နီၤ အဝဲဘၣ်ဃးလၢအမဲရကၤထံၣ် အမဲရကၤတဲဝဲဒၣ်လၢ Russia န့ၣ် အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤလၢ ကစးထီၣ်ဆှၢထီၣ်ဝဲဒၣ် nuclear တၢ်စုတၢ်ကဝဲၤ ဆူမူကပိာ်လိၤဒ်သိးလၢကလဲၤခးလီၤတဲာ်ဝဲဒၣ် ပှၤထံကီၢ်ဂၤအယူၤဒူၣ်သ့ၣ်တဖၣ်လၢအလီၤစဲၤ satellite လီၤစဲၤဝဲဒၣ်လၢမူကပိာ်လိၤပျၢၢ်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 န့ၣ်မ့ၢ်နီၤ. အဃိန့ၣ် တၢ်ဘၣ်ယိၣ်အိၣ်ဒိၣ်မးဒီး UN တဲဝဲဒၣ်ဒ်န့ၣ် အဃိသတးန့ၣ်ဒီး ဘၣ်မနုၤအဃိလဲၣ်တၢ် မ့မ့ၢ်လၢ Russia ဒီးတရူးဒီးအရဲၣ်ကျဲၤဝဲဒၣ်လံမ့ၢ်နီၤ လၢကမၤဝဲဒၣ် ဘၣ်ဆၣ်သနာ်က့ Russia ဒီးအတအၢၣ်လီၤနီတဘျီဘၣ် တဲဝဲဒၣ်လၢအမဲရကၤတဲ ကရၢတဲနၢ်ကၠိတၢ်လီၤမ့ၢ်နီၤ. ဘၣ်ဆၣ်သနာ်က့ တၢ်လၢပဘၣ်သ့ၣ်ညါ Russia အသးန့ၣ် တၢ်လၢအဝဲသ့ၣ်မၤဝဲန့ၣ် အတတဲဝဲလၢအမၤဝဲနီတဘျီဘၣ် မ့ၢ်နီၤ. တၢ်ခံသၢဒီးအဝဲ ready လၢကၠီလံ တၢ်ခံသၢဒီး အိၣ်ပာ်ဒီဒူၣ်လံအကန့ၣ်မ့ၢ်နီၤ ပှၤတုၤလၢပှၤမ့ၢ်သ့ၣ်ညါလီၤဒီး အဝဲ အိၣ်ပာ်လၢကၠီလံ အိၣ်ဒီဒူၣ်လံအကန့ၣ်မ့ၢ်နီၤ. အဝဲအဃိန့ၣ်ဒီး တၢ်ဘၣ်ယိၣ်ဝဲဒၣ်လၢ တၢ်ဘၣ်ယိၣ်ဝဲဒၣ်လၢအပကတဲလဲၣ် တုၤလၢနမ့ၢ်လဲၤတ့ထီၣ်ဝဲဒၣ် nuclear အလီၢ်အကျဲဆူ space အကျါနီၤ လၢမူကပိာ်လိၤလံ ဒီးနမ့ၢ်ခးလီၤတဲာ်ဘၣ်ဖုးဝဲဒၣ် ကလုာ်ဂၤ မ့ၢ်ဘၣ်ထံဂုၤကီၢ်ဂၤအ space န့ၣ် အကဘၣ်ဒိဝဲဒၣ်တၢ်ဒီဒူၣ်နီၤ. ပမ့ၢ်တဲလၢ ခါန့ၣ်န့ၣ်ဒီး internet ဒ်ဒီးသူတသ့လၢၤဘၣ်နီၤ. မုၢ်မဆါတနံၤညါ ပှၤမၤတၢ်ဆဲးမုၢ်တၢ်ဆဲးကျိး ပှၤသူဝဲဒၣ်လၢ internet ခဲလၢာ်လီၤ. ပှၤပာ်ဃာ်တၢ်ဂ့ၢ်တၢ်ကျိၤန့ၣ် ပှၤပာ်ဃာ်လၢ internet ပူၤလၢမူကပိာ်လိၤန့ၣ်ခဲလၢာ်လီၤ. လၢအိၣ်ဖှိၣ်ဖဲန့ၣ်ခဲလၢာ်လီၤ. ဘၣ်မနုၤလဲၣ် ပှၤသူဝဲဒၣ် internet လီၤနီၤ. Internet လၢတၢ်ဆဲးကျိး internet လၢပှၤကဖုနုာ်ဃာ်ဝဲဒၣ် computer အပူၤမးန့ၣ် နဖုနုာ်န့ၣ် တတြီဘၣ် တၢ်ဂ့ၢ်တၢ်ကျိၤဒိၣ်ဒိၣ်ထၢ ဘၣ်ဃးလၢ ထံဂုၤကီၢ်ဂၤ ထံဒိၣ်ကီၢ်လဲၢ် အတၢ်ခူသူၣ် အသုးတၢ်ဂ့ၢ်တၢ်ကျိၤ အပဒိၣ်တၢ်ဂ့ၢ်တၢ်ကျိၤန့ၣ် နပာ်ဒ်နပာ်အီၤမ့ၢ်န့ၣ် လၢ computer ပူၤန့ၣ် ကတြီတကဲးလီၤ တမ့ၢ်ဧါ. အဃိတၢ်ဂ့ၢ်တၢ်ကျိၤန့ၣ် ပှၤပာ်ဝဲဒၣ်လၢ website ပူၤ ပှၤပာ်ဝဲဒၣ်လၢ online ပှၤအိၣ်ဒီး passcode ပှၤအိၣ်ဒီး အဃိန့ၣ် တၢ်ကျဲၤန့ၣ် ဘၣ်ဆၢသၢအီၤဝဲဒၣ်လၢမူကပိာ်လိၤ satellite internet line သ့ၣ်တဖၣ်န့ၣ်ခဲလၢာ်လီၤမ့ၢ်နီၤ. အဃိန့ၣ် အဝဲန့ၣ်န့ၣ် တၢ်ဒုးလၢမူကပိာ်လိၤဒ်ဒီး အန့ၣ်ခါဒုး မ့ၢ်အိၣ်ဆိတဂၤဒီး မ့ၢ်ခးလီၤတဲာ်ဆိတဂၤဒီး ဝံၤဝဲန့ၣ်မ့ၢ်ဧါ. အဝဲမ့ၢ်ခးလီၤတဲာ်ဆိတဂၤဒီး လၢနဂၤဒုးမၤတၢ်ဆဲးကျိးတဘၣ်ဒီး ဟးဃုခးတၢ်တဘၣ်လၢၤဘၣ်နီၤ. ကွၢ် GPS ဒီးတဖျါလၢၤဘၣ်နီၤ. ဘၣ်ဒီးဒုၣ်ဒါမၤမုာ်မၤမတၤကွၢ်လီၤကၠိဖျါဘၣ် ခဲကဲဒၣ် ပှၤလၢအတၢ်အိၣ်လၢမူကပိာ်လိၤန့ၣ် ကွၢ်လီၤဖျါခဲလၢာ် ပှၤတဂၤမၤမုာ်မၤဒါ ပှၤနီၣ်ထီၣ်ကါလဲၤပလီၢ်မ့ၢ်ဧါ ဟးထီၣ်ပလီၢ် နကွၢ်ခ့ကၠီအူတဲဝဲဒၣ်တဆၢန့ၢ်ဝဲဒၣ် Russia တၢ်စုတၢ်ဝဲၤလၢန့ၣ် အမဲရကၤကွၢ်လီၤဝဲဒၣ်လၢ satellite ဒီးဖျါကၠီမ့ၢ်ဧါ. အဃိန့ၣ် ပှၤလဲၤခးလီၤတဲာ်န့ၣ် satellite နထံၣ်တၢ်နီတမံၤလၢၤဘၣ် နကဲဝဲဒ်သိးနမဲာ်ထံၣ်တၢ်လၢၤဘၣ်လီၤ နဒုၣ်ဒါမၤဝဲဒၣ်အယၤမ့ၢ်ဧါ. အဝဲန့ၣ်တၢ်ကူၣ်နီၤ တၢ်ကူၣ်လၢကူၣ်လိာ်သးတဂၤတဂၤန့ၣ် မ့ၢ်သ့ၣ်ညါသးလၢဒုၣ်ဒါကူၣ်တၢ်န့ၣ် နနာ်က့နဘၣ်ပလီၢ်နသးက့နီၤ တကီၢ်တဘ့ၣ်တဘ့ၣ်လၢပအဲၣ်ဒိးတဲန့ၣ်မ့ၢ်နီၤ. အဝဲန့ၣ်တခါအဃိန့ၣ် UN န့ၣ် တဲဝဲဒၣ်လၢ အဝဲသ့ၣ်အိၣ်ဝဲဒၣ်ဒီး treaty အိၣ်ဝဲဒၣ်ဒီး treaty အကိးဝဲဒၣ်လၢ outer space မ့ၢ်နီၤ. တၢ်လၢ outer space န့ၣ် အကဲဝဲဒၣ်တၢ်အၢၣ်လီၤအီလီၤလၢ UN member သ့ၣ်တဖၣ်န့ၣ် ဒီးမၤဝဲဒၣ်ပူၤကွံာ်လၢနံၣ်ယဲၢ်ဆံ နံၣ်ယဲၢ်ဆံန့ၣ်ဘၣ် 1970 something ဖဲန့ၣ်မ့ၢ်နီၤ ပူၤကွံာ်အနံၣ်ယဲၢ်ဆံဖဲန့ၣ်လံ UN ထံကီၢ်သ့ၣ်တဖၣ်န့ၣ် အိၣ်ဒီးတၢ်အၢၣ်လီၤအီလီၤလၢ treaty လၢကိးဝဲဒၣ် space outer န့ၣ်နီၤ လၢအမ့ၢ်ဝဲဒၣ် နမ့ၢ်သ့ၣ်ညါလီၤသးလၢနကဲဝဲဒၣ် UN member န့ၣ် ဘၣ်ဃးလၢ nuclear တၢ်စုတၢ်ဝဲၤန့ၣ် နမ့ၢ်လၢအိၣ်ပာ်လၢဟီၣ်ခိၣ်ချၢလၢအိၣ်ပာ်ဒၣ်ဝဲမ့ၢ်ဧါ. ဘၣ်ဆၣ်န့ၣ်လၢအိၣ်ပာ်တရၢဒီး မ့ၢ်အဲၣ်ဒိးမၤဂ့ၤထီၣ်န့ၣ် တဘၣ်လဲၤမၤဝဲဒၣ် ဆှၢထီၣ်ဝဲဒၣ်ဆူ space ဘၣ်နီၤ အဝဲန့ၣ်တမ့ၢ်တၢ်လၢအဂ့ၤဘၣ်. အဃိန့ၣ်ဒီးပှၤကညီန့ၣ် ဘၣ်တၢ်ဖီၣ်လၢတၢ်သိၣ်တၢ်သီ ထံကီၢ်နာ်က့ဒီး ဘၣ်တၢ်ဖီၣ်လၢတၢ်သိၣ်တၢ်သီ တၢ်ကရၢကရိအိၣ်ဝဲဒၣ်တၢ်သိၣ်တၢ်သီလၢကဃၣ်ဖိးဃၢၤဝဲဒၣ် ပှၤတဂၤဒီးတဂၤမ့ၢ်ကလဲၤတလၢဘၣ်ဖုးဝဲဒၣ် red line နီၤ စံးအဂီၤဂီၤ ဘၣ်ဆၣ်သနာ်က့ဒီး ဒ်သိးပတဲန့ၣ် တနီၤနီၤဒ်လၢ ဒိၣ်မ့ၢ်ပလဲၤလီၢ်ကီဝဲဒၣ်တၢ်စိတၢ်ကမီၤအါတလၢန့ၣ် တနီၣ်လၢ red မုၣ် red line လၢၤဘၣ်နီၤ ယမၤသ့ခဲလၢာ်လီၤ ယအိၣ်ဒီးတၢ်စိကမီၤပှဲၤတုၤလီၤ. ဒ်သိးပတဲဒၣ်အဒိ ဒ်သိးပူတ့စါန့ၣ်မ့ၢ်နီၤ ဒ်သိးပူတ့စါန့ၣ်ဒၣ်အဝဲ ဖဲ အမၤဝဲဒၣ် တၢ်သူၣ်ဖှံသးညီအမ့ၢ်နၢၤမဟါန့ၣ်ဒၣ် တဲလီၤတၢ်ကရၣ်ဒီး တဲလီၤဝဲဒၣ်လၢ မ့တမ့ၢ်သ့ၣ်ညါဘၣ် တဲဝဲဒၣ်လၢသးကီၢ်န့ၣ် သးကီၢ်န့ၣ်မ့ၢ်တဲဝဲဒၣ် democracy ထံကီၢ် ကီၢ်မုၢ်နုာ်သ့ၣ်တဖၣ်န့ၣ် ကီၢ်ယူရၢသ့ၣ်တဖၣ်န့ၣ် အတၢ်တဂ့ၤဒ်သိးသးကီၢ်နီတဘ့ၣ်ဘၣ် နကနၣ်မၤသးကဲလဲၣ် နဖးယံာ်လံနီၤ ဒီးကူၣ်တၢ်အၢသ့ၣ်တဖၣ်န့ၣ်ဒုးဖးရးညါ ဒ်သိးပတဲန့ၣ် ပှၤတဂၤလၢ်လၢ်လၢမ့ၢ်သ့ၣ်ညါလီၤသးလၢအထီဒါဝဲဒၣ် ပူတ့ဂဲၤဆၢထၢၣ်ဒီးန့ၣ် ဒ်သိးပတဲန့ၣ် တအါသီတအါလါဘၣ်ဒီး အဝဲသံလၢအလီၤဆိကမိၣ်ယံၤမ့ၢ်နီၤ အဝဲန့ၣ်ဒီး နာ်က့ ပှၤလၢအကူၣ်တၢ်အၢဒုး ယဆိကမိၣ်သးလၢ အခီၣ်ထံးခါဒုးတၢ်ဂ့ၤကဘၣ်သ့နီၤ ကတၢၢ်ဒုးဆိကမိၣ်သးတၢ်ဂ့ၤကဘၣ်ဒီးယုၢ်ဒီပျဲၤဒုးမ့ၢ်ဝဲလဲၣ် မ့ၢ်ဘၣ်ဒုးယၤဒုး ပှၤကူၣ်တၢ်အၢတၢ်ဂ့ၤဘၣ်ဒီးယုၢ်ယၤအဝဲန့ၣ်တ fair ဘၣ်မ့ၢ်နီၤ ဒီးဒ်လဲၣ်ဒ်လဲၣ်ဒီး အဝဲန့ၣ်ဒုးပတဲန့ၢ်လိာ်သးတၢ်မၤသးတခါနီၤ ဘၣ်န့ၣ်ပကလဲၤဒၣ်ဝဲဒၣ်ဆူ ပကလဲၤဝဲဒၣ်ဆူအဝဲဒၣ် အံၣ်စရ့လးတကဲးဖိနီၤ အံၣ်စရ့လးဒ်သိးပသ့ၣ်ညါတၢ်လၢမူတကိးနီၤ အဝဲခးဒီယုၢ်ခးဒီပျဲၤကဲလီၤ ဒီးလဲၤဖှံလီၤဝဲဒၣ်လံာ်က့သ့ၣ်တဖၣ်လၢတၢ်ဆါဟံၣ် Al-Shifa ဒီးတၢ်ဆါဟံၣ် Al-Shifa န့ၣ် မ့ၢ်တၢ်ဆါဟံၣ်အဒိၣ်ကတၢၢ်လၢ အဝဲ Gaza အပူၤ ဒ်သိးပတဲန့ၣ် ဒီးအဝဲလွံၢ်ဘျီလံ လၢအဝဲဒၣ် Ukraine ဝဲလၢ sorry အံၣ်စရ့လးလဲၤခးလီၤတၢ် ဒီး ဖဲမဟါတနံၤန့ၣ် ဒ်သိးပတဲန့ၣ် အဝဲခးဟးဂီၤဖီၣ်န့ၢ်ဝဲဒၣ် Hamas အ member တဘျုးဂၤ ဒီးမၤသံစ့ၢ်ကီးဝဲဒၣ် Hamas အ member န့ၣ် အဂၤ20ဘျဲၣ် ဒီးသ့စ့ၢ်ကီးဝဲဒၣ်တၢ်စုတၢ်ကဝဲၤအိၣ်တနီၤ ဒီးအိၣ်စ့ၢ်ကီး ဒ်သိးပတဲန့ၣ် အိၣ်ဖဲလဲၣ် တၢ်ဂီၤဃုတဘၣ်လၢၤဘၣ် ဒီးသ့စ့ၢ်ကီးဝဲဒၣ်တၢ်စုတၢ်ကဝဲၤအိၣ်တနီၤန့ၣ်လီၤ. ဒီးတဲဝဲဒၣ်ဒ်အံၤ ဖဲလၢတၢ်ဆါဟံၣ် Al-Shifa န့ၣ် Hamas သ့ၣ်တဖၣ်န့ၣ် အံၣ်စရ့လးမ့ၢ်လဲၤလီၤခးန့ၣ် အဝဲသ့ၣ်စံၣ်နီၤ စံၣ်တနီၤ တၢ်ဖီၣ်န့ၢ်အီၤတနီၤ သံတနီၤ တနီၤအိၣ်ခူသူၣ် ဒီးလၢအစံၣ်တနီၤန့ၣ် အိၣ်ဟဲက့ၤခိၣ်ခံကဒါဖဲတၢ်ဆါဟံၣ်န့ၣ်နီၤ ဟဲက့ၤဆီလီၤလီၢ်ဆီလီၤကျဲဒီး ဟဲက့ၤကူၣ်ဒီးတၢ်ဖဲန့ၣ်မ့ၢ်ဧါ. အဃိသတးန့ၣ် အံၣ်စရ့လးဝဲဒၣ်ဘၣ်မၤလၢအပျးလီၤနီၤ အဃိန့ၣ် လဲၤနုာ်လီၤခးဝဲဒၣ်တၢ်ဆါဟံၣ် Al-Shifa န့ၣ်ဒီး မ့ၢ် ဒ်သိးပတဲန့ၣ် ထံၣ်န့ၢ်ဝဲဒၣ် member သ့ၣ်တဖၣ်န့ၣ်ဒီး မၤသံဘၣ်ဝဲဒီးခးသံအိၣ် ဘၣ်ဒိအိၣ် ဖီၣ်န့ၢ်အိၣ် အဝဲန့ၣ်န့ၣ် အဃိန့ၣ်ဒီး တဲဝဲဒၣ်ဒ်အံၤ တယံာ်လၢၤဘၣ်န့ၣ် အဝဲဒၣ်တယံာ်ဘၣ်န့ၣ် ပှၤလၢအစံၣ်တရၢန့ၣ် ကဟဲက့ၤကဒီးဖဲတၢ်ဆါဟံၣ်ဖျၢၣ်န့ၣ် ကဟဲက့ၤကူၣ်အၢကူၣ်သီဒီးတၢ်လီၤမ့ၢ်ဧါ. အဃိန့ၣ် အံၣ်စရ့လးနီၤ အဝဲဒၣ် IDF တဲဝဲဒၣ်လၢ ဘၣ်မၤလၢအရှဲလီၤနီၤ ဘၣ်မၤလၢအရှဲလီၤ တၢ်ဆါဟံၣ်ဧါ တၢ်ဆါဖီအနၢ်တပၢၢ်ဘၣ်နီၤ မ့ၢ်ဘၣ်လီၤမၤရှဲဒီး အဝဲသ့ၣ်ဝဲနုာ်လီၤမၤရှဲဝဲဒၣ်န့ၣ်လီၤ. အဝဲန့ၣ်န့ၣ်လၢပနၢ်ဟူဘၣ်တၢ်ကစီၣ်နီၤ တဝံၤဒံးဘၣ် မ့မ့ၢ်လၢ အဝဲဒၣ် Gaza ပူၤန့ၣ် ဆဲးဒံးအသး ခးဒံးအသး ဒီးတယံာ်ဘၣ်န့ၣ်ဒီး တအါနွံဘၣ်န့ၣ်နီၤ Netanyahu တဲဝဲဒၣ်လၢကဝီၤန့ၣ်လီၤခးဝဲဒၣ် Rafah န့ၣ် သးပှၢ်ကတၢၢ်လၢ နာ်ဝဲဒၣ်လၢဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ်န့ၣ်လီၤ. ဒီးဒ်သိးပတဲန့ၣ် ပှၤအါဂၤတြီတြီတန့ၢ်ဘၣ် ဒီးပကကနၣ်စ့ၢ်ကီးလၢကပျဲလီၤဝဲဒၣ်ခၢၣ်စး ကလဲၤတဲဝဲဒၣ် ceasefire စ့ၢ်ကီးန့ၣ်လီၤ. ယတဲတဲဒၣ်ခဲမး ယနီၣ်ထီၣ်ယသး ယဘၣ်ဃးလၢ ceasefire တခါန့ၣ် ceasefire တခါန့ၣ်န့ၣ် ဖဲမဟါကအု Macron အတဲဝဲဒၣ် Putin န့ၣ်လၢ ဖဲလၢ Olympic တယံာ်လၢၤဘၣ်ကဘၣ်ဝဲဒၣ်ဖဲ Brazil အကီၢ်နီၤ, ဒီး ဃ့ဝဲဒၣ်လၢ Putin န့ၣ် ကမၤဝဲဒၣ် ceasefire ဧါ, အဃိန့ၣ်နီၤ Putin က့ၤတဲဆၢဝဲဒၣ်လၢ တၢ်တူၢ်လိာ်သ့ဒၣ်, တၢ်မ့ၢ်ဘၣ်မၤ ceasefire န့ၣ် တၢ်ကမၤမ့ၢ်နီၤ ဖဲလၢတၢ်ပြၢ Olympic အဆၢကတီၢ် နာ်က့န့ၣ် တကပၤတကပၤန့ၣ် ကဘၣ်မၤအီၤလၢ serious နီၤ, ဝဲနမ့ၢ်တဲလၢသးဝဲသးတဘၣ်ခး Ukraine တဘၣ်ဟဲခးတၢ်က့ဘၣ်, တဘၣ်ခးသးက့ဘၣ်မ့ၢ်နီၤ, အဃိသတးန့ၣ် မ့ၢ်တဲလၢ ceasefire ကိးကပၤဒဲးန့ၣ် ကဘၣ် take serious နီၤ, တၢ်ကအိၣ်ပတုာ်ပာ်စၢၤဖဲလၢတၢ်ပြၢဆၢကတီၢ်န့ၣ်လီၤ. အဝဲန့ၣ် Putin တူၢ်လိာ်ဝဲဒၣ်ကဲကဲန့ၣ် မ့တမ့ၢ်လၢ serious ဘၣ်ဒီး Putin တဲဝဲဒၣ် ခဲကအုဒီး တဲတဲလၢက ceasefire နာ်က့ Ukraine မ့ၢ်ဟဲယါပှၤဒီးပယါယဲလီၤ. အဲၣ်ဒိးတဲပိၢ်စၢ်ကဲန့ၣ် ဒီးဒ်သိးပတဲန့ၣ် Olympic တၢ်ပြၢဒီးတၢ်ပာ်ကဲအီၤလီၢ်ခိၣ်ဒီတဖျၢၣ် တၢ်မၤအီၤ ဒီးပှဲၤဒီးအိၣ်ဒီးအသူးအသ့ၣ်အလၤကပီၤနီၤ, တနံၣ်တနံၣ်န့ၣ် ပှၤထဲလၢပှၤပြၢတၢ်ဖိလီၤန့ၣ် အဂၤခံကလးလး အိၣ်ထီၣ်ဘၣ်လၢသၢကလးညါနီၤ, တနံၣ်ညါအံၤန့ၣ် ပာ်ဖျါဝဲဒၣ်အဂၤခံကလးဘျဲၣ်မ့ၢ်နီၤ, ခံကလးဘျဲၣ်လၢကလဲၤတၢ်ပြၢလၢ France ကီၢ် Paris ခဲခဲအံၤန့ၣ် ဒီးအန့ၣ်ထဲပှၤပြၢတၢ်ဖိလီၤနီၤ, ပှၤလဲၤအါပ့ၤတၢ် coach ခးတဖၣ်ဒံးဘၣ် ဒီးဒ်သိးပတဲန့ၣ် Belarus လီၤဆီဒၣ်တၢ် Belarus ဒီးအဝဲ Russia န့ၣ် ပှၤတူၢ်လိာ်အီၤလၢလဲၤတၢ်ပြၢသ့, ဘၣ်ဆၣ်သနာ်က့န့ၣ် အဝဲလဲၤလီၤ parade လၢပှၤကျါတန့ၢ်ဘၣ်, လဲၤလီၤ parade လၢပှၤကျါတန့ၢ်ဘၣ်, လဲၤပာ်ဖျါထီၣ်သးတန့ၢ်ဘၣ်, လဲၤကၠီးဒီးနီၣ်တယၢ်ယူၤထီၣ်ဝဲနီၣ်တန့ၢ်ဘၣ်နီၤ, ကိးဘျီကဘျီထံၣ်ဧါ ကီၢ်တဘ့ၣ်တဘ့ၣ်လဲၤမၤတၢ်ဂ့ၤလံ လဲၤပာ်ဖျါထီၣ်သး လဲၤဝီၤဝဲဒၣ်ဟးဝဲဒၣ် parade လၢ ground န့ၣ် တတုၤလၢတၢ်ပြၢစးထီၣ်ဘၣ်န့ၣ် open ceremony န့ၣ် တဂၤကီၢ်တဂၤကီၢ်ဒီးယိၣ်ထီၣ်ဒီးနီၣ်တယၢ် အအံၤတဘျီဒုးတဲဝဲဒၣ်လၢ နဒုးဘၣ်မၤန့ၣ်လီၢ်ခံကဲးမ့ၢ်ဧါ, နနီၣ်တယၢ်ဒုး နမၤတၢ်ဒုးတၢ်ယၤ နမၤတၢ်တၢ်သီကဲန့ၣ် နနီၣ်တယၢ်ဒုးပျဲထီၣ်နၤဘၣ်နီၤ, မ့ၢ်နာ်က့ပှၤမ့ၢ်အဲၣ်ဒိးလဲၤပြၢပြၢန့ၣ်, အဃိန့ၣ်ဒီး မ့ၢ်ဆိကမိၣ်ဒီး ပှၤပြၢတၢ်ဖိကျါဒုးအသးကဆံးက့ၤနီၤ, မ့ၢ်ကွၢ်ပာ်ဒီးတၢ်လီၤနံၤထီၣ်ယၤက့ၤနီၤ, လဲၤတၢ်ဒီတဘျီဒီး လဲၤပာ်ဖျါသးတန့ၢ်န့ၢ်နီၤ, လဲၤတလဲၤလီၤဘၣ် parade လဲၤယီၤဘၣ်နီၣ်တယၢ်အိၣ်တၢ်ခံသၢ ပှၤတဲတၢ်ပြၢမ့ၢ်ဘၣ် ပှၤဘုမဲလၢနဘၣ်လဲၤခးဒီး sorry နဘၣ်လဲၤထူဘီ နဘၣ်လဲၤပှီၢ်ဘီ နဘၣ်လဲၤပြၢတၢ်ဒိၣ်နီၤ အိၣ်နဘၣ်လဲၤလီၤခူသူၣ်လဲၤခူလံၤနီၤ, နတပာ်ဖျါသးဝဲန့ၣ် မ့ၢ်ဆိကမိၣ်လီၤသးဆံးဘျီအံၤနီၤ, နာ်က့ဒီး Putin တဝဲဘၣ်နီတမံၤဘၣ် တူၢ်လိာ်သ့လီၤတဝဲဒၣ်, တဝဲဒၣ်အတူၢ်လိာ်ဝဲကဘၣ်သ့ဝဲနီၤ, တၢ်ပှၤဟ့ၣ်အီၤက့န့ၣ် မ့ၢ်အဲၣ်ဒိးပြၢမ့ၢ်နီၤ, နမ့ၢ်အဲၣ်ဒိးပြၢဘၣ်န့ၣ် တဘၣ်တၢ်နီတမံၤ, နမ့ၢ်အဲၣ်ဒိးပြၢဘၣ်န့ၣ် တဘၣ်တၢ်နီတမံၤ ပှၤတမ့ၢ်ပှၤတကွဲးန့ၢ်ဆူၣ်နၤ, နမ့ၢ်အဲၣ်ဒိးလဲၤသ့ နာ်က့ထဲတမံၤလီၤလၢနယူၤထီၣ်နီၣ်တယၢ်န့ၢ်ဘၣ် ဒီးနဟးဝဲဒၣ် walk parade တန့ၢ်ဘၣ်န့ၣ်လီၤ. မ့မ့ၢ်လၢ Putin ဒုးတၢ်ဂ့ၢ်ကီတအိၣ်ဘၣ် တဝဲဒၣ်သ့လီၤတဝဲဒၣ်, မ့မ့ၢ်လၢ ceasefire ပကကွၢ်စးကွၢ်နီၤ, Olympic မ့ၢ်အိၣ်ဒီး ceasefire မ့ၢ်ကဲထီၣ်ဒီးမၤသး နသးကဆှီဒိကဲမ့ၢ်ဧါ, အဝဲဒၣ် Olympic အိၣ်ဒီးပှၤလဲၤပြၢပြၢတၢ်လီၢ်ခံ ပှၤခးတၢ်ဒီး နသးတပီၢ်ကလၢၤအါအါဘၣ်မ့ၢ်နီၤ, ဒ်သိးပတဲန့ၣ် တၢ်လၢတၢ်ဂ့ၢ်လိာ်ကွဲန့ၣ် အကဲဝဲဒၣ်ဖးဂ့ၤညါ, အကဲဝဲဒၣ် အဒုးခုၣ်လီၤကဘၣ်လီၤ ဒုးဃုဒုးဖိးစ့ၢ်ကီးဝဲဒၣ်ကီၢ်တဘ့ၣ်ဘ့ၣ်တၢ်အ့ၣ်လိာ်ဆိးက့, ဒီးပှၤတဖုဖုထိလိာ်တနာ်လီၤသးန့ၣ် လၢတၢ်ဂ့ၢ်လိာ်ကွဲအဃိန့ၣ် ဒုးဃုဒုးဖိးကဘၣ်သ့စ့ၢ်ကီး နာ်က့ဒီး တပတုာ်ဝဲဖးထီဘၣ်န့ၣ် မ့ၢ်ပတုာ်ဝဲပှဲၤသီပှဲၤသီဒီး ဖဲလၢတၢ်ပြၢဆၢကတီၢ်န့ၣ် မ့ၢ်ကိးညါဒံးတပတုာ်နီသီဘၣ်ဒံး, ဒီးခဲက့ၤအဒုး Ukraine ဟီဒုးအ defense န့ၣ် ဂ့ၢ်တအိၣ်လၢၤဘၣ် ဒ်သိးပတဲန့ၣ်နီၤ, အဝဲဒၣ် HIMARS လၢအမ့ၢ်ကဲဝဲဒၣ်အမဲရကၤဟ့ၣ်လီၤအီၤ အဝဲဒၣ် defense air defense န့ၣ် အတၢ်ဟးဂီၤဝဲဒၣ် ခီဖျိသးလၢ တနီၤလၢ Ukraine Russia ခးဟးဂီၤဝဲဒၣ်လၢအဝဲ Iskander ဒီးအဃိန့ၣ်န့ၣ်ဒီး အမဲရကၤပျဲလီၤစ့ၢ်ကီးဝဲဒၣ်ခၢၣ်စးလဲၤလီၤလၢ Ukraine ကီၢ်န့ၣ် ဒီးလဲၤထံၣ်ဘၣ်တၢ်လၢအမဲာ်လၢ Kyiv န့ၣ်နီၤ. အဃိန့ၣ်န့ၣ် သ့ၣ်ညါဝဲဒၣ်လၢ Ukraine လိၣ်ဘၣ်တၢ်စုတၢ်ကဝဲၤဖးတၢၢ်လီၤ. ဒီးတဲဝဲဒၣ်ဒ်အံၤခဲက့ၤန့ၣ် Ukraine န့ၣ် အစုကဝဲၤတအိၣ်လၢအိၣ်ပှဲၤလၢၤဘၣ် လီၤတံၢ်လံ. Ukraine အဘၣ်ဂုာ်ခံန့ၣ် တမ့ၢ်လၢအသုးသ့ၣ်တဖၣ်န့ၣ် အပျံၤတၢ်တမ့ၢ်ဘၣ်နီၤ. ခီဖျိသးလၢစုကဝဲၤတအိၣ်ဘၣ်လၢနဘၣ်ဂုာ်သၢန့ၣ် တဂုာ်ဘၣ်နသံဝဲန့ၣ် ဒ်သိးနလဲၤဆၢထၢၣ်ဒီးပှၤခးဝဲနၤပူၤပူၤတမ့ၢ်ဧါ, နတခးဆၢတၢ်နကျိတအိၣ်ဒီး အဃိသတးန့ၣ်ဒီးဘၣ်ဂုာ်ခံ ဒီးခံမံၤတမံၤန့ၣ် အ defense န့ၣ် လၢအပူၤကွံာ်န့ၣ် ဒ်သိးပတဲန့ၣ်နီၤ အဝဲဒၣ်ကျိဖးဒိၣ်မ့ၢ်ဟဲယဲၢ်ဖျၢၣ်န့ၣ် လွံၢ်ဖျၢၣ်န့ၣ် ခးဝဲလီၤတဲာ်တၢ်လီၤနီၤ. တဖျၢၣ်န့ၣ်ကလီၤတဲာ်ဒၣ်ကယၢၤ လၢအဝဲဒၣ်အကီၢ်ပူၤ ဘၣ်ဆၣ်သနာ်က့ခဲက့ၤန့ၣ် ယဲၢ်ဖျၢၣ်န့ၣ်မးန့ၣ် အခးဝဲ အ defense န့ၣ် အဂ့ၢ်အိၣ်က့ၤလီၤတဖျၢၣ်လီၤ. အဃိန့ၣ်န့ၣ် တဖျၢၣ်န့ၣ်မးခးခိၣ်ဖးဝဲကန့ၢ် အဝဲလွံၢ်ဖျၢၣ်န့ၣ်ကလီၤတဲာ်ဘၣ်ဝဲလၢအကီၢ်ပူၤလီၤ. အဃိန့ၣ် ထံဖိကီၢ်ဖိတၢ်ဒီသဒၢဒုလၢအဂီၢ်ဒုလီၤစှၤထီၣ်ဝဲဒၣ်ဖးဒိၣ်ညါ ဒီးတစံးဒိၣ်ဘၣ်န့ၣ်လီၤ. အဃိန့ၣ် အမဲရကၤနာ်က့န့ၣ် တဲဝဲဒၣ်လၢတပာ်တ့ၢ်ဝဲဒၣ် Ukraine ဘၣ် ဒီးကအိၣ်ဒီး Ukraine ဒီးကမၤစၢၤဝဲဒၣ်အဂ့ၤကတၢၢ် ဒ်သိးပတဲန့ၣ် အစ့အကကွဲၢ်ဃုကလးလၢကတၢ်ထီသးလၢဘျီၣ်ဒိၣ်ထးဘျီၣ်ဒိၣ်လးဖဲန့ၣ် ဒီးဖဲဖဲန့ၣ် အဝဲတဲစ့ၢ်ကီးဝဲဒၣ်လၢအမဲရကၤ ဃ့ဝံသးစူၤစ့ၢ်ကီးဝဲဒၣ် Ukraine လၢမ်ကနၢ်ပၢၢ်စၢၤစ့ၢ်ကီးဝဲဒၣ် ဘၣ်မနုၤထံလီၢ်ကီၢ်ပူၤနာ်က့န့ၣ် စ့သ့ၣ်တဖၣ်န့ၣ် ကဲဝဲဒၣ်ထံဖိကီၢ်ဖိအ tax မ့ၢ်နီၤ ထံဖိကီၢ်ဖိတၢ်ခိတၢ်သွဲအဃိန့ၣ် ပကဘၣ်မၤဆိစ့ၢ်ကီးလၢပထံဖိကီၢ်ဖိ ဒီးတၢ်ဂ့ၢ်ခဲကဲဒ်သိးပတဲအမဲရကၤ ထံဆၢကီၢ်ဆၢလၢဘူးဒီး Mexico အဘူးဒီးမနုၤမတၤ ဒီးပှၤ immigration ခီၣ်ထံးခီၣ်ခီၣ်သ့ၣ်တဖၣ်န့ၣ်န့ၣ် ဟဲဝဲနုာ် တလါတလါန့ၣ် ဖးအါညါအဃိန့ၣ်ဒီး ကဘၣ်မၤဂ့ၤထီၣ်ဝဲဒၣ်အတီၤ ကဘၣ်မၤဂ့ၤထီၣ်ဝဲဒၣ် တၢ်သ့ၣ်တဖၣ်န့ၣ် ဖီခိၣ်န့ၣ်မ့ၢ်နီၤ. အဝဲန့ၣ်န့ၣ်ဒီး ဃ့ဝဲဒၣ်လၢ Ukraine ကဘၣ်နၢ်ပၢၢ်စၢၤစ့ၢ်ကီး နာ်က့ကမၤစၢၤဝဲဒၣ်ဂ့ၤတဲန့ၣ်လီၤ. ဒီးတဲဒ်အံၤဒ်မုာ်လီၤ. ဒီးလၢခံဒီး တၢ်ပကကွၢ်စၢ်ကွၢ်သုနီၤ ဘၣ်ဃးလၢတၢ်ကစီၣ်ခါလၢတိၢ်လီၤဆါမ့ၢ်အိၣ်ဒီး ပကဟဲရှဲန့ၢ်လိာ်သး ဒီးခဲခဲန့ၣ် ယကတီၤဃာ်ဝဲဒၣ် တၢ်ဂ့ၢ်တခါလၢကဘၣ်ဃးဝဲဒၣ်ဒီး Donald Trump ယဆိကမိၣ်ယကဟဲရှဲဝဲဒၣ်လၢခဲမုၢ်ဆ့ၣ် ယကပာ်လီၤဝဲဒၣ်လၢခဲမုၢ်ဆ့ၣ်ဂီၤခီ, ဂီၤခီပှၤအိၣ်လၢ အမဲရကၤ Canada ဒုးကဘၣ်လၢဂီၤခီ နကနၣ်ရံၣ်တကျိၤဆီလီၤသး မ့ၢ်ပှၤအိၣ်လၢ Asia တခီပၤလၢ ယိၤကီၢ်ကီၢ်ပယီၤလၢနကဘၣ်ဝဲဒၣ်လၢဟါလီၤခီန့ၣ်လီၤ. အဝဲန့ၣ်ဒီး ယတလံၣ်အီၣ်တၢ်လၢၤဘၣ် ဘၣ်ကယတဲလၢယသးတဲဝဲဒၣ်ဘၣ်တၢ်စုဒီး ယမၤလဲၤမၤက့ၤယတချုးဘၣ်နီၤ မုၢ်ဟါပာ်ဖီမုၢ်န့ၣ်ယၤ အဃိသတးနီၤ ကဲလဲၣ်ကဲလဲၣ် ယတလံၣ်လၢၤဘၣ်တဘျီညါ ယကပာ်လီၤဝဲဒၣ်မ့ၢ်ဃိလၢအဝဲရ့ဒိၣ်မးနီၤ ပကတဲလိာ်သး Donald Trump အတၢ်ဂ့ၢ်တၢ်ပိာ်ထွဲတက့ၢ်န့ၣ်လီၤ. ဒီးယသ့ၣ်ညါလၢပှၤကညီနီၤကနၣ်ဝဲဒၣ်မုာ်က့ၤနီၤ Donald Trump နာ်က့ဒီး အဝဲကဲဝဲဒၣ် entity တဂၤ ဒီးအဝဲ အါတက့ၢ်န့ၣ် လီၤဝဲဒၣ်လၢတၢ်ကစီၣ်ပူၤ ကိးမုၢ်နံၤလီၤနီၤ မ့ၢ်မနုၤမတၤ မ့ၢ်အကစၢ်ဂ့ၢ်အမါဂ့ၢ်အမါ မ့ၢ်တဂ့ၢ်မ့ၢ်အဖိဂ့ၢ်န့ၣ် မ့ၢ်သးတဲဂ့ၢ်ယၤန့ၣ် တဲဘၣ်ကိးမုၢ်နံၤလီၤ. ဘၣ်ဆၣ်န့ၣ် ပကတဲလိာ်သးလၢထံရူၢ်ကီၢ်သဲးတၢ်ဟူးတၢ်ဂဲၤဒီးအဝဲဒၣ် တၢ်ဂ့ၢ်လၢအရ့ဒိၣ်ရ့ဒိၣ်လၢပကြၢးသ့ၣ်ညါဘၣ်ထွဲဘၣ်ဃးန့ၣ်လီၤမ့ၢ်နီၤ. အဃိန့ၣ် စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤနီၤ တၢ်ဘျုး.